ဟါလၢအဂ့ၤ တမူတကိး ဒီပုၢ်ဒီဝဲၢ်ကိးဒံးနီၢ်ဂၤဒဲးနီၤ, တနံၤညါဒ်ညီနုၢ်အသိး တၢ်ဆၢကတီၢ်ဘၣ်လံနီၤ, လၢယဘၣ်ဟဲပာ်ဖျါထီၣ်ပှၤလၢအမၤစၢၤအံၣ်တူၢ်ထၣ်သ့ၣ်တဖၣ်အမံၤအသၣ်န့ၣ်လီၤ. တနံၤညါအံၤန့ၣ်နီၤ ပှၤမၤစၢၤတၢ်န့ၣ် ဟဲဝဲနုာ်ဝဲဒၣ်သၢဂၤ ဟဲဝဲနုာ်သၢဂၤ အဃိသတးဒီးန့ၣ် တၢ်ဆၢကတီၢ်သုတလၢာ်ဂီၤတဂ့ၤအဂီၢ်န့ၣ်ဒီး ယကဖးဖျါထီၣ်မံၤလီၤနီၤ. တိခိၣ်တဂၤန့ၣ်နီၤ အဝဲသူဝဲဒၣ် Facebook န့ၣ်မံၤလၢ သးမၠၣ်မီၣ်နီၤ, သးမၠၣ်မီၣ် တၢ်တဂၤအံၤန့ၣ် အဝဲဒၣ်အိၣ်ဝဲဒၣ်လၢ ကီၢ်နီၣ်ဝ့, အိၣ်လၢကီၢ်နီၣ်ဝ့, တၢ်တဂၤအံၤန့ၣ် အဝဲကတိၤသကိးတၢ်ဒီးယၤမးမးလီၤနီၤ, ပသ့ၣ်ညါလီၤသးလၢ Facebook တတီၤဖိညါလံ. အဝဲဒၣ်ဆှၢဃီၤဝဲဒၣ်စ့န့ၣ် လီၤလၢလၢစ့ယိၤန့ၣ် 1,534 ဘးဒီး 28 စတၢၣ် 1,534 ဘးဒီး 28 စတၢၣ်, 28 စတၢၣ်န့ၣ် ပှၤတဟ့ၣ်ယၤဘၣ်, ပှၤတဟ့ၣ်ယၤဘၣ်, တၢ်တတုၤတဘးတဝၢ်ဘၣ် အဃိသတးဒီးအဝဲတဟ့ၣ်ယၤဘၣ်နီၤ, ဘၣ်ဆၣ်နာ်က့ တဘၣ်တၢ်နီတမံၤဘၣ်. အဝဲဒၣ်နီၤ စ့ 1,534 ဘးအံၤန့ၣ် အဝဲဆှၢဃီၤသကိးဝဲဒၣ်န့ၣ် ပှၤကညီခံဂၤ တိခိၣ်တဂၤန့ၣ် ကိးဝဲဒၣ်လၢနီၢ်မုၢ်လါဖီ, မၤစၢၤဝဲဒၣ်ခံမၢ, ခံမၢန့ၣ်လၢအဝဲနီၣ်ဝ့အစ့, မၤစၢၤဝဲဒၣ်နီၢ်မုၢ်လါဖီန့ၣ် မၤစၢၤဝဲဒၣ်ခံမၢလၢနီၣ်ဝ့အစ့, ဒီးသးမၠၣ်မီၣ်န့ၣ် မၤစၢၤဝဲဒၣ်ခံမၢစ့ၢ်ကီးလၢနီၣ်ဝ့အစ့, အဃိသတးဒီးခံဂၤန့ၣ် ပာ်ဖှိၣ်ဝဲဒၣ်စ့ လီၤလၢလၢစ့ယိၤန့ၣ် 1,534 ဘးဒီး 28 စတၢၣ် အဃိသတးဒီးန့ၣ် အဝဲဒၣ်မၢလီၤဃာ်ယၤလၢ တဲဝဲဒၣ်မၢသွီနုာ်လၢ KTG အ bank account ပူၤန့ၣ် 145,000 ပီၢ်, ဒီးပာ်တ့ၢ်န့ၢ်က့ၤဝဲဒၣ်ယၤ 5 ပီၢ် 34 ဘး, အပိၢ်တခါန့ၣ် ပှၤတဟ့ၣ်ယၤဘၣ် အဃိသတးဒီးန့ၣ် အဝဲဟ့ၣ်လီၤယၤဖဲန့ၣ်န့ၣ် 5 ပီၢ် 34 ဘးန့ၣ်လီၤ. ဒ်သိးဒီးအဝဲဒၣ်မၢလီၤဃာ်ယၤအသိးန့ၣ် ယသွီနုာ်ဃီၤလၢ KTG အ bank account ပူၤဝံၤလံ 145,000 ပီၢ်န့ၣ်လီၤ. အဝဲန့ၣ်မ့ၢ်တိခိၣ်တဂၤနီၤ, ခံဂၤတဂၤန့ၣ် ပှၤမၤစၢၤတၢ်န့ၣ် သူဝဲဒၣ်အမံၤလၢ Facebook န့ၣ် တၢ်ကဖိ, ယကိးမ့ၢ်ကမၣ်ဝံသးစူၤနီၤ, တၢ်ကဖိ အအံၤတဂၤန့ၣ် အဝဲဒၣ်အိၣ်ဝဲဒၣ်လၢ ကီၢ်အမဲရကၤနီၤ လၢ IA Storm Lake IA ကီၢ်အမဲရကၤ, အဝဲဒၣ်ဆှၢဃီၤဝဲဒၣ်စ့မၤဘူၣ်တနံၤညါအံၤန့ၣ်နီၤ လီၤလၢဝဲဒၣ်လၢစ့ယိၤန့ၣ် 64,000 ဘး, 64,000 ဘးဒီး 74 စတၢၣ်, 74 စတၢၣ်နာ်က့န့ၣ် ပှၤတဟ့ၣ်ယၤစ့ဘၣ်နီၤ, အဃိသတးဒီး ယလဲၤထုးထီၣ်န့ၢ်ဝဲဒၣ် 64,000 ဘးန့ၣ်လီၤ. ဒီးအဃိသတးဒီးတၢ် 64,000 ဘးအံၤန့ၣ် ယသွီနုာ်ဃီၤလၢ KTG အ bank account ပူၤဝံၤလံနီၤ, အဃိသတးဒီးအကစၢ်န့ၣ်ဒီး ယတဲပၠးဝံၤလံစ့ၢ်ကီး, ယဆှၢပၠး receipt ခံဘ့ၣ်, တိခိၣ်တဘ့ၣ်န့ၣ် လၢယလဲၤထုးထီၣ်စ့ဝံၤလံ, ခံဘ့ၣ်တဘ့ၣ်န့ၣ် လၢယသွီနုာ်ဃီၤလၢ KTG အ bank account ပူၤဝံၤလံန့ၣ်လီၤ. အဝဲအံၤန့ၣ် မ့ၢ်ခံဂၤတဂၤလၢပှၤမၤစၢၤတၢ်, ဒီးသၢဂၤအကတၢၢ်တဂၤန့ၣ် တၢ်တဂၤန့ၣ်နီၤ တအဲၣ်ဒိးမၢယပာ်ဖျါထီၣ်အမံၤဘၣ်, တအဲၣ်ဒိးမၢယပာ်ဖျါထီၣ်မံၤဘၣ်, အဝဲဒၣ်အိၣ်ဝဲဒၣ်လၢ ဝ့ၢ် Harstad လၢကီၢ်နီၣ်ဝ့, ဝ့ၢ် Harstad လၢကီၢ်နီၣ်ဝ့, ဆှၢဃီၤဝဲဒၣ်စ့လီၤလၢလၢစ့ယိၤန့ၣ် 16,001 ဘးဒီး 25 စတၢၣ်, 16,001 ဘးဒီး 25 စတၢၣ်, အဝဲဒၣ်မၢယသွီနုာ်ဃီၤလၢ KTG အ bank account န့ၣ် 14,000 မၢယသွီနုာ်ဃီၤလၢ KTG အ bank account န့ၣ် 14,000 အိၣ်တ့ၢ်က့ၤ 21,000 ဘး ဒီး 25 စတၢၣ်န့ၣ် အဝဲဒၣ်တဲဝဲဒၣ်ဟ့ၣ်လီၤယၤန့ၣ်လီၤ. အဃိသတးဒီးန့ၣ် ဒ်သိးဒီးအဝဲဒၣ်မၢလီၤဃာ်ယၤအသိးန့ၣ် ယသွီနုာ်ဃီၤလၢ KTG အ bank account ပူၤဝံၤလံ 14,000 ဒ်သိးဒီးအဝဲဒၣ်မၢလီၤဃာ်ယၤအသိးန့ၣ်လီၤ. ဒီး စ့ကစၢ်တၢ်တဂၤနီၢ်ကီၢ်န့ၣ် အဝဲကဲသကိးဒီးယၤတတီၤဖိညါလံစ့ၢ်ကီးနီၤ လၢ Facebook ပူၤ ဒီးပတဲသကိးတၢ်ဆၢဆၢတဘျီ ဘၣ်ဆၣ်နာ်က့ဒီးပကဲသကိးလိာ်သးန့ၣ်လီၤ. အဃိသတးဒီးအဝဲတနံၤညါအံၤန့ၣ် မ့ၢ်ဝဲဒၣ်ပှၤသၢဂၤ, ပှၤသၢဂၤလၢမၤစၢၤဝဲဒၣ် အံၣ်တူၢ်ထၣ်, ဒီးဆှၢစ့န့ၣ် ပဆှၢနုာ်ဃီၤလၢ KTG အ bank account ပူၤဝံၤခဲလၢာ်လံန့ၣ်လီၤ. တၢ်မၤဘူၣ်ထဲတနံၤညါအံၤန့ၣ် ပဒိးန့ၢ်ဘၣ်ဝဲဒၣ်လၢစ့ယိၤန့ၣ် 345,004 ဘး, 345,004 ဘး, 345,004 ဘး, ဒီးပမ့ၢ်ပာ်ဖှိၣ်က့ၤစးထီၣ်လၢလါထီၣ် 3 သီဒီးတုၤလၢတနံၤညါအံၤ 14 သီန့ၣ်, 14, 12, 18 န့ၣ် ပဒိးန့ၢ်ဘၣ်စ့မၤဘူၣ်ခဲလၢာ်န့ၣ် လၢစ့ယိၤ လီၤလၢဝဲဒၣ် 3,546,693 ဘး, 3,546,693 ဘး, အဝဲအံၤန့ၣ် ဘၣ်စံးဘျုးစံးဖှိၣ်ဘၣ်ဒီပုၢ်ဒီဝဲၢ်သ့ၣ်တဖၣ်ကိးဒံးနီၢ်ဂၤဒဲး လၢမၤစၢၤသကိးတၢ်လၢကီၢ်ချၢအါဒၣ်တၢ်တက့ၢ်န့ၣ်လီၤ. အဃိသတးဒီးအဝဲအံၤန့ၣ် ဘၣ်စံးဘျုးစံးဖှိၣ်ဘၣ်သုဒိၣ်မးန့ၣ်လီၤ. မ့ၢ်တအိၣ်ဒီးသုဘၣ်, တၢ်မၤစၢၤမ့ၢ်တဟဲဃီၤဘၣ်န့ၣ် အဝဲဒၣ်န့ၣ်ဒီး ဆိကမိၣ်သးလၢကဘၣ်နးဘၣ်ဖှီၣ်က့ၤလၢပပှၤကလုာ်ဒၣ်ဝဲလီၤ. ပပှၤကလုာ်ဒုးကဘၣ်တူၢ်ဝဲဒၣ်တၢ်သးဝံၤလီၤဒိတစဲးတမှဲး ဘၣ်မတၤဒုးအဃိသတးလဲၣ် ကျိၣ်စ့မၤစၢၤမ့ၢ်တလၢပှဲၤ ဒီးပလဲၤပှ့ၤဘုသးန့ၣ် တန့ၢ်စ့ၢ်ကီးဘၣ်. အဃိသတးဒီးစံးဘျုးစံးဖှိၣ်ဘၣ်ဒီပုၢ်ဒီဝဲၢ်ကိးဒံနီၢ်ဂၤဒဲးဒိၣ်မးန့ၣ်လီၤ. ယွၤကဆိၣ်ဂ့ၤဆိၣ်ဝါက့ၤသုကိးဒံနီၢ်ဂၤဒဲး တၢ်ဘျုးလီၤ.